ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ်န့ၣ် န့ၣ်ကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်မးနီၤ. တၢ်ကစီၣ်တခါဘၣ်ဃးလၢမၤနၢၤပျီတကပၤနီၤ လၢကိးတံၢ်သိနီၤ ဖဲဒၣ်ပသ့ၣ်ညါဒၣ်လၢ ပယီၤသုးနီၤ လၢအအိၣ်ဒၣ်လၢကဆီဝါလံသ့ၣ်တဖၣ်နီၤ သိသုံးဆံသ့ၣ်တဖၣ် ဟဲက့ၤပာ်ဖှိၣ်အသးဖဲန့ၣ် ကအိၣ်ဒၣ်ဂၤ 60 မးနီၤ. ဒီးဂၤ 60 ဝံၤလီၢ်ခံအီၤဒုးန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် ပာ်ဖှိၣ်မၤသကိးတၢ်ဒီး လဲၤထီၣ်ခးဝဲသ့ၣ်လၢ sniper မ့ၢ်ဂ့ၤနီၤ လဲၤထီၣ်ခးဝဲသ့ၣ်လၢ drone သ့ၣ်တဖၣ်မ့ၢ်ဂ့ၤနီၤ ပသ့ၣ်ညါဝဲဒၣ်လၢနိၣ်ဒ့နီၤ ဝဲဒၣ် 913 လၢအိၣ်ဆီလီၤသးလၢမၤနၢၤပျီဟီၣ်ကဝီၤပူၤန့ၣ်နီၤ ပသ့ၣ်ညါဝဲဒၣ်လၢ ဒုၣ်ဒါသ့ၣ်တဖၣ် သံဝဲဒၣ် ဒီးတၢ်မၤန့ၢ်ဝဲဒၣ်တၢ်စုကဝဲၤဒီဒူၣ်ဒီထၢန့ၣ်လီၤ. ဒီးဖဲန့ၣ်ဝံၤအလီၢ်ခံ ပသ့ၣ်ညါဝဲဒၣ်လၢ ပယီၤသုးအဂၤ 30 ဘျဲၣ်နီၤ ဃ့ၢ်ဟးထီၣ်ဝဲဒၣ်လၢ 913 လၢနိၣ်ဒ့ဟီၣ်ကဝီၤပူၤမးနီၤ. ဖဲန့ၣ်ပသ့ၣ်ညါဝဲဒၣ်လၢ ဃ့ၢ်ဝဲဒၣ်နီၤ ဖျိးဝဲဒၣ်တုၤဝဲဒၣ်လၢထံသ့ၣ်ဃံၣ်တကပၤမးနီၤ. ဒီးသုးသ့ၣ်တဖၣ်တမ့ၢ်ဝဲဒၣ် 338 သုးမးနီၤ. ဒီးလဲၤဃ့ၢ်တုၤဝဲဒၣ်ဖဲထံသ့ၣ်ဃံၣ်တကပၤဒုးဒီး တၢ်ဘၣ်သဂၢၢ်ခးသးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢဟးဆှဲးဝဲဒၣ်ဟီၣ်ကဝီၤသ့ၣ်တဖၣ်အဖိအဃိန့ၣ်နီၤ ပသ့ၣ်ညါဝဲဒၣ်လၢနီၤ ဒုၣ်ဒါတကပၤဒုးန့ၣ် သံဝဲဒၣ် 22 ဂၤမးနီၤ. ဒီးအဝဲဒၣ်တၢ်မၤန့ၢ်ဝဲဒၣ်ကျိတၢ်စုကဝဲၤသ့ၣ်တဖၣ် 23 ခိၣ်န့ၣ်လီၤ. လၢပှၤသံအကျါတပၣ်ဝဲဒၣ်လၢ ဗိုလ်မှူး တဂၤမးနီၤ ဒီးအဝဲဒၣ် ဗိုလ်ကြီး တဂၤ လၢ တပ်ကြပ်ကြီး တဂၤ ဒီး စရဖ တဂၤ အဝဲဒၣ်လၢ ပှၤသံဝဲဒၣ် 22 ဂၤအကျါမးနီၤ. ဒီးဖဲအသီ 20 ဖဲမဟါကၢန့ၣ်နီၤ ကဖဲမုၢ်ကပတဲအသိးန့ၣ်နီၤ ပှၤလူၤခးဝဲဒၣ်ဒီးဖဲန့ၣ်သံဝဲဒၣ် အဝဲဒၣ်အဂၤ 20 နီၤ ဒီးတနံၤညါအံၤ 21 သီ ဒီးတၢ်ချုးဒီးတၢ်မၤတၢ်ခးလိာ်သးဒီးသံအါထီၣ်ဝဲဒၣ်ဖဲန့ၣ်ခံဂၤနီၤ. တၢ်စုကဝဲၤဒုးန့ၢ်ဝဲဒၣ် 23 ခိၣ်မးနီၤ. ဒီးပသ့ၣ်ညါဝဲဒၣ်လၢနီၤ ပယီၤသုး 338 နီၤ အသုးရ့ၣ်န့ၣ် အိၣ်ဝဲဒၣ်လၢ ဝဲဒၣ် လိုင်းဘွဲမြို့နယ် မး တကပၤဝဲန့ၣ် ပသ့ၣ်ညါဘၣ်ဒ်န့ၣ်လီၤမးနီၤ. အဃိန့ၣ်နီၤ အဝဲဒၣ်လၢ စဲးပၠီၤကိတကပၤစ့ၢ်ကီးနီၤ ဖဲအိၣ်ဘူးဝဲဒၣ်လၢ မုၢ်အ့ၣ်ပူၤတကပၤစ့ၢ်ကီး ပသ့ၣ်ညါဒၣ်လၢပယီၤသုးသ့ၣ်တဖၣ်ဟဲတ့ၢ်လီၤမ့ၣ်ပိၢ်လၢအဝဲဒၣ် တၢ်လီၢ်ဖဲအဝဲသ့ၣ်အိၣ်ကပူၤကပၤဖဲန့ၣ်မးနီၤ တမ့ၢ်လၢမုၢ်အ့ၣ်ပူၤတကပၤဘၣ် နဟဲဘူးထီၣ်ဘူးလီၤလၢမုၢ်အ့ၣ်ပူၤလံ ဒီးမ့ၢ်ဟဲလၢကျဲဒုးကဘၣ် အဝဲဒၣ်မံးနံး 30 ဘျဲၣ်ဘျဲၣ်ပူၤကဲန့ၣ်မးနီၤ. အဃိန့ၣ် တၢ်ကစီၣ်ဒုးကအိၣ်ဝဲဒၣ်ပှဲၤန့ၣ်နီၤ ဖဲန့ၣ် ဒီးပှၤတနီၤနီၤပာ်ဖျါဒၣ်တၢ်မူနီၤ ဘၣ်ဃးလၢ အဝဲဒၣ် သုးက့ယဲၢ်နီၤ လၢဖၣ်ပူၣ်တကပၤလၢ ပယီၤသုးကလၢၤအကျိဖးဒိၣ်လူၢ်န့ၣ် ပှၤထီၣ်န့ၢ်မးနီၤ ဒီးပထံၣ်ဝဲဒၣ်တၢ်မူပူၤတၢ်ပာ်ဖျါဝဲစ့ၢ်ကီး သနာ်က့ ပသံကွၢ်ဒၣ်လၢတၢ်မဲာ်ညါဒီးလၢခိၣ်နၢ်သ့ၣ်တဖၣ်ဒီးတဲဝဲလၢ ဟီၣ်ကဝီၤဖဲန့ၣ်တဘျီခါဒီးပန့ၢ်ဘၣ်ဝဲမးနီၤ ဖဲလါအ့ဖြ့ၣ်ဖဲန့ၣ်တခွံတခီန့ၣ် ဒီးသနာ်က့ခီဖျိလၢဒုၣ်ဒါသ့ၣ်တဖၣ်ကဘီယူၤဟဲခးလီၤတၢ်အဃိန့ၣ် ပဘၣ်ဂုၤက့ၤပခံမးနီၤ လၢအဝဲဒၣ်ကျိဖးဒိၣ်လူၢ် လၢအဝဲဒၣ်လၢဖၣ်ပူၣ်ဟီၣ်ကဝီၤ ဖၣ်ပူၣ်နီၤ အဘျုးအဂီၢ်ကပၤန့ၣ်လီၤ. အဃိန့ၣ်နီၤ တဘျီတခီၣ်တၢ်ကစီၣ်သ့ၣ်တဖၣ်ဒီးတၢ်ထုးထီၣ်ပာ်ဖျါအီၤ အိၣ်အကလုာ်အမျိုးမျိုးလီၤနီၤ. နာ်က့န့ၣ် ကမ့ၢ်ဝဲဒၣ်တၢ်မူလီၢ်လံၤကအိၣ်ဝဲတနီၤနီၤ ဘၣ်မနုၤလဲၣ် ပနၢ်ပၢၢ်လၢတၢ်အိၣ်မူနီၤ တၢ်ဒုးခဲအံၤနီၤ နမ့ၢ်ပာ်ဖျါက့ၤအီၤဒ်န့ၣ် အဝဲဒၣ်ခိၣ်နၢ်တနီၤနီၤဒီး တဟ့ၣ်ဝဲခွဲးဘၣ်အဃိန့ၣ်နီၤ အဝဲသ့ၣ်ပာ်ဖျါဝဲဒၣ်ကစဲးခံဝဲဒ်န့ၣ်ကအိၣ်ဝဲနီၤ. ခီဖျိအစဲးခံဝဲအိၣ်အဃိန့ၣ် တနီၤနီၤဒ်န့ၣ် အဝဲသ့ၣ် brainwash သ့ဝဲဒၣ်တၢ်ဂ့ၢ်သ့ၣ်တဖၣ်ဒီး အဝဲသ့ၣ်မၤဒ်သိးဒီးပန့ၢ်ဝဲဒၣ်တၢ်ဟီၣ်ကဝီၤ လၢပယီၤသုးနီၤ အတၢ်လီၢ် လၢသီသံဘှဲယဲန့ၣ်မးနီၤ. အဃိန့ၣ် နီၢ်ဒ်န့ၣ် ပတန့ၢ်ဘၣ်ဝဲဒၣ်တၢ်လီၢ်ဖဲန့ၣ်ဒံးဘၣ်န့ၣ်မးနီၤ. အဃိန့ၣ် ကဲသးယတဲအသိးန့ၣ် ဖဲမုၢ်ကလၢသုးက့နွံနီၤ လၢမၤနၢၤပျီ အဝဲဒၣ်ဗျူဟာကုန်းနီၤ ပယီၤသုးလၢဃ့ၢ်ဖျိးဝဲဒၣ် 30 ဘျဲၣ်န့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ဘၣ်သဂၢၢ်ခးလိာ်သးလၢအဝဲသ့ၣ်လၢကျဲမုၢ်ခိၣ်ဒီးဖဲန့ၣ် ပသ့ၣ်ညါဒၣ်လၢ အသံဝဲဒၣ် 22 ဂၤ လၢ 2 သီအတီၢ်ပူၤနီၤ ပမၤန့ၢ်ဝဲဒၣ်ကျိ 23 ခိၣ်နီၤ အိၣ်ဝဲအဂ့ၢ်န့ၣ် အဝဲဒၣ်လၢတၢ်ကစီၣ်တၢ်ပာ်ဖျါအပူၤန့ၣ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. အဃိန့ၣ်နီၤ အဃိန့ၣ် လၢတနံၤညါအတီၢ်ပူၤအီၤဒ်န့ၣ် ပကတဲပာ်စၢၤနီၤ တၢ်ဂ့ၢ်တၢ်အိၣ်သးလၢတကီၢ်ခါလၢကိၢ်ကိၢ်လၢၤလၢၤ လၢကီၢ်သူလ့ၤအပူၤနီၤ လၢတနံၤညါအံၤဒ်န့ၣ်လီၤမးနီၤ. တနီၤနီၤဒ်ပှၤသံကွၢ်ဝဲဒၣ်ပယီၤသုးဒုးကအိၣ်တ့ၢ်ပှဲၤဂၤလဲၣ်မးနီၤ လၢအဃ့ၢ်မှံဟးဖျိးလၢတၢ်ချၢသ့ၣ်တဖၣ်န့ၣ် ပတယာ်ဒုးကအိၣ်တ့ၢ်ဒၣ်ထဲ ဃုဂၤနွံဂၤနီၤ လၢဃ့ၢ်ပြံပြါအသးနီၤ. သနာ်က့ဒ်န့ၣ် ပတယာ်ဝဲဒၣ်လၢပယီၤသုးသ့ၣ်တဖၣ်ဒီး တယံာ်ဘၣ်ဒီးကဘၣ်အိၣ်ဝဲဒၣ်နီၤ အဝဲဒၣ် တကွံဒုၣ်ဖိဒုးလီၤတံၢ်လံမးနီၤ. လၢက့ဒ်လဲၣ်ဂ့ၤဒ်လဲၣ်ဂ့ၤအီၤဒီး လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ကျဲးစၢးဃုဝဲသ့ၣ်အဖၢစ့ၢ်ကီးန့ၣ်လီၤ. မ့ၢ်ကလဲၤအိၣ်ခူသူၣ်အသးဖဲလဲၣ် ကလဲၤပြံအသးဖဲလဲၣ်ဒီး တယာ်တဘၣ်ဘၣ်နီၤ. နာ်က့န့ၣ် လၢတၢ်အိၣ်သးတခါဖီခိၣ်ဒီး လူၤဃုဝဲဒၣ် ဒီးဆိကမိၣ်လၢ ပယီၤသုးသ့ၣ်တဖၣ်ဒီး တၢ်တကဒုးက့ၤအီၤတုၤလၢ ဟီၣ်ကဝီၤဒၣ်ဝဲဘၣ်မးနီၤ. တၢ်မ့ၢ်ထံၣ်အီၤဒီးတၢ်ကဆဲးလဲၤဂ့ၤအဝဲသ့ၣ်ကိးဂၤဒဲးလီၤန့ၣ် ယနၢ်ပၢၢ်အီၤဒ်န့ၣ်မးနီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤအီၤဒီး တၢ်ကစီၣ်ဒီး ကအိၣ်ဒၣ်ပှဲၤလီၤ. တၢ်ဘျုးဖးဒိၣ်လၢသုဒိကနၣ်တၢ်ကစီၣ်ဖုၣ်ကိာ်လၢတနံၤညါအံၤ.